ပှၤဘၣ်ဂီၤနံၤဟါလၢအဂ့ၤဒီပုၢ်ဝဲၢ်နီၤ, ယဟဲခိးသၣ်ပဒၢခိၣ်ယခး တပျၢ်တထံၣ်ခံထံၣ်, ယခးလီၤတဲာ်အိၣ်ခံဘ့ၣ်သၢဘ့ၣ်, လဲၤလီၤဃုတထံၣ်ဘၣ်နီၤ, တၢ်ဘၣ်ခးတဝီဃီဝံၤမး, ခးဘ့ၣ်လီၤဘ့ၣ်ဘၣ်လီၤတၢ်ဘံန့ၣ်တၢ်လွဲၢ်, တၢ်ဘံစရီကလါ, အလီၤလိဖဲန့ၣ် လဲၤလီၤဃုကွၢ်, တထံၣ်ဘၣ်, ထံၣ်တဘ့ၣ်လီၤ ထံၣ်တဘ့ၣ်လီၤ, ဘၣ်ဃုကွၢ်တုၤလၢခးဘျဲဂီၤမး, တၢ်လၢယဟဲလီၤလၢအဝဲဒၣ်ထံလီၤဆူတပၤနီၤ, ကိးဒၣ်လၢတရံးခံပၤ, အဝဲဟဲခးသၣ်ပဒၢခိၣ်အံၤ, ကွၢ်ကျဲန့ၣ်မ့ၢ်ဂီၤ ယဟဲယချုးန့ၢ်အခံ, အအိၣ်သ့ၣ်ခံတသ့ၣ်ညါ, တၢ်မ့ၢ်အတအိၣ်သၣ်ပဒၢခံဘၣ်မး, အဝဲအိၣ်လၢသ့ၣ်ခံလၢအဂၤ, လီၤပျးအိၣ်ယခးလၢထိၣ်ဘ့ၣ်အဝဲယူၤလၢကၠီလီၤ မ့ၢ်ဒီးဘၣ်ဟဲမ့ၢ်ဂီၤကဲ, တၢ်မ့ၢ်ဂီၤခီကဲလဲၤကွၢ်လဲၤချၢၣ်ခိၣ်န့ၣ်လၢန့ၣ်, ကတဲလဲၤချၢၣ်ခိၣ်, အသၣ်ကဝဲၤလံမး, အလီၤပှၤ, သၣ်ပဒၢခိၣ်အခီၣ်ထံးတဖုၣ်ကွၢ်ခးသ့ဘၣ်, အဘၢအါမး, ယဘၣ်ထီၣ်အိၣ်လၢအကတၢၢ်န့ၣ် ကိးသ့ၣ်ဘၣ်ခးဃီတဘိဂီၢ်ဘၣ်, တဘိန့ၣ်သ့ၣ်လိၣ်ဘၣ်, လၢခးတဲာ်လၢဘၣ်က့ၤလီၤယံၤန့ၣ် အထူၣ်ခိၣ်ထံးအိၣ်ဘူးလၢကါကျဲန့ၣ်, တကါကျဲဃၢၤစဲးပံလီၤ, အဲၣ်ဒိးမ့ၢ်အိၣ်ခံဂၤန့ၣ်ကိးညါယဲ, အိၣ်လၢအထူၣ်ခိၣ်ထံးဂၤမ့ၢ်လီၤတဲာ်လဲၤထုန့ၣ်မး, အအံၤဃီတၢ်လီၤမၢ်ခံဘ့ၣ်ဒံးဃုတဘၣ်ဘၣ် ဘၣ်က့ၤလီၤဃုမိၢ်နီၣ်က့ၤလၢ, အဝဲဒၣ် မ့ၢ်က့ၤဂီၢ်မး, အဘူးလၢကါကျဲဘျီဘ့ၣ်ဃဲယဲ, သးလၢသ့ၣ်ပှၢ်မနုၤဟးထီၣ်လီၤကထံၣ်ဒီးပှၤ, နသ့ၣ်မ့ၢ်တထံၣ်ကျိၤန့ၣ်လိၣ်နီတမံၤဘၣ် ပှၤတကိးသ့ၣ်အဲၣ်ဒိး ခးထံၣ်လဲၤဃုတထံၣ်လီၤ, အဝဲလီၤတဲာ်န့ၣ်ဘူးလၢကျဲဃၢၤန့ၣ်န့ၣ်, ဃုတဘၣ်ဘၣ်အဝဲတဘ့ၣ်န့ၣ်, အဲၣ်ဒိး နခးနမ့ၢ်ပာ်တစိၤနဃုတဘၣ်လၢၤဘၣ်, လိၣ်လိၣ်ခးချုးဘ့ၣ်န့ၣ်သ့ၣ်လၢအအိၣ်ကျါန့ၣ်, ဆှၣ်ဝဲဆှၣ်ဝီ ဆှၣ်ဝဲဆှၣ်ဝီသးပှၤ, ဘၣ်လူၤကၠူၣ်ကၠူၣ်ကၠူၣ်ဘျဲကၠူၣ်ဘျဲဖျါထီၣ်တထံၣ်, တထံၣ်ခးမ့ၢ်ဒၣ်တခးဘၣ်ယဘၣ် အံၤကအီၣ်တၢ်ဖျါတဘ့ၣ်န့ၣ် ဘၣ်ကၠူၣ်ဝဲဒၣ်, အကဒၢဂၤသ့ၣ်, ဒၢဂၤသ့ၣ်, သ့ၣ်ဒံးဖးဒိၣ်တဒ့, ပှၤတကိးသ့ၣ်ထံၣ်ဘ့ၣ်နီၤ မ့ၢ်ခးချုးသ့ၣ်ညါအီၤနီၤ ကိးကွၢ်အီၤလံ ပှၤအဆါသ့ဝဲဖဲန့ၣ် အအိၣ်သ့ၣ်ဒ့ဖးဒိၣ်ချၢချ့, အအိၣ်ဘ့ၣ်ယံၤထီၣ်ဒီး လူၤခးချုးဘၣ်, အအိၣ်သ့ၣ်လၢအအိၣ်ကျါမး. ပှၤတကိးသ့ၣ်ဘၣ်ဒီး ထံၣ်ညါန့ၣ်ကဘၣ်တၢၢ်လီၤနီၤ ဘၣ်က့ၤလီၤဃုထိၣ်နီၤ, နသ့ၣ်ယထုးန့ၢ်ခံဘ့ၣ်မး, လၢအလီၤတဲာ်ဝဲန့ၣ် ခဲလၢာ်ကကၠီယဲၢ်ဘ့ၣ်, ယက့ၤလီၤကွၢ်ဂီၤမးထံၣ်ကလၢယၤန့ၣ် တတဲဝဲန့ၣ် ဘၣ်ဘျီန့ၣ် ထိၣ်န့ၣ်အခးဒ်သိး အမ့ၢ်ဘၣ်တပျၢ်အလီၤဖဲန့ၣ် အစံၣ်အိၣ်ယဲၢ်မး, အစံၣ်အိၣ်အဃိဒၣ်န့ၣ် ယက့ၤလီၤကွၢ်ဒ်မးကန့ၣ် အပှၢ်လီၤဘဲမ့ၢ်အံၤဒ်မး, တၢ်မုၢ်ထူၣ်ပှၢ်ဂၤဒီး အိၣ်ခိးတကဲလၢၤဘၣ်, အတဟဲအီၣ်ယီၤကွဲးဒၣ်မုၢ်ထီၣ်ထီ, ကတဲမးယဲလဲၣ် အတၢ်လၢမီၤသ့ၣ်မီၤတကါလ့လဲၤဝူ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 ၤဖဲန့ၣ်, မ့ၢ်မီၤတပိာ်ဘၣ် မ့ၢ်မီၤတကါသီၣ်ဘၣ်ဂီၤဖးမးန့ၣ်, ယဟဲသီၣ်ဂၤခိၣ်လံ, နဂ့ၢ်ခးလီၤတဲာ်ဂၤလီၢ်ခံကတၢၢ်မူကီၢ်တဘ့ၣ်, အဆှါယဲၢ်ဒၣ်နဟးလူၤ, အအိၣ်သ့ၣ်လၢအကျါန့ၣ် လၢကလံၤဟဲအူဘၣ်ထံၣ်နခးတဘၣ်ယဲၢ်ဘၣ် ယခးတပျၢ်ဘျုးထံၣ်ညါ, ဒ်လၢတၢ်နခးအတီၤယံၤဘျီ ကလံၤမ့ၢ်အူဝဲဒၣ်ကျိဆၣ်ချံလဲၤတဘၣ်ယဲၢ်ဘၣ် ဒီးကျိဆၣ်ချံ တဲမးအသၣ်ဖှံမး, မ့ၢ်က့ၤလီၤဃုကဘၣ်သ့ၣ်ညါဘၣ်, ယလဲၤလီၤထုလၢညါဝဲ ယဃုပျိၢ်ဃုပျၢ်ဒီး ယတထံၣ်ဘၣ်မး, နသ့ၣ်ဖဲကထံၣ်ဝဲမးနီၤ, ကဲ ဒ်လီၤ. ပှၤတကိးလၢတၢ်ဘံခၣ်သၣ်ဝဲန့ၣ်, ပှၤန့ၣ် မ့ၢ်ကွၢ်ကွၢ်လီၤကန့ၣ် မီၤတကါကျဲလဲၣ်န့ၣ်, မီၤကါဖျါန့ၣ် အထူၣ်ဝဲလဲၣ်န့ၣ်, တၢ်ဘံလီၤဆီဝဲကၠိန့ၣ် တၢ်ဒိၣ်အံၤလၢနဟးသ့ဝဲန့ၣ်, အိၣ်ဟးဝဲနၤဒိၣ်မး, လဲၤလီၤဟးက့ၤထီၣ်ကၢၢ်လိၣ်အံၤဝဲ, ပှၤကွၢ်, ဘၣ်က့ၤလီၤဃုဒၣ်လၢလီၤဆီပြူး, ကွၢ်ယၤလီၤ အလီၤတဲာ်မးတုၤလီၤ က့မ့ၢ်တုၤလၢကါကျဲတထံၣ် တၢ်လီၤပှဲၤန့ၣ်အိၣ်လၢလၢ်မး အိၣ်လၢလၢဖးဒိၣ်ဘျၢ, က့မ့ၢ်လီၤလၢပၢ်အံၤ ဃုဃုတဘၣ်နီတပူၤအပူၤ, အံၤတကိးသ့ၣ်အလီၤမၢ်န့ၣ်ယၤအံၤ, အကဲသးဒီးအသံလီၤသံတဂ့ၤဘၣ်န့ၣ်, ဃုလ့ၤလိၣ်ဃုတဘၣ်ဃုထံၣ်တၢ်ဘ့ၣ်လီၤအံၤ, အဝဲလီၤတဲာ်လိၣ်လိၣ်ကလီၤတဲာ်တမီၢ်ဂီၤ, အိၣ်ဝဲတဘ့ၣ် ယဂီၤကွၢ်န့ၣ် အလီၤဃီယၤဖဲန့ၣ် ဘျၢၣ်ဘ့ၣ်ညါ ယတထံၣ်ဘၣ်, အလီၤလိဖဲယထံၣ်လၢၤဘၣ်ဒီး, ဒ်သိးမ့ၢ်ဘၣ်ပျၢ်ဒ်အလီၤတဲာ်, တုၤလီၤအဝဲစံၣ်တမှံသုဘၣ်န့ၣ်, နလၢတၢ်ဘံဂၤတ့ၢ်ဒီးတၢ်ဘံခါသၣ်လၢဖိလၢဂၤ, ပှၤကဘၣ်အီထံတခွးနၤတကိးသ့ၣ်, လီၤဘဲလၢထံ ထံဖိကျိယွၤလံ, လီၤဘဲလၢထံ, မ့ၢ်သးအီထံ အီထံအီနိဝံၤမး ကက့ၤလီၤဝဲ, လီၤဘဲလၢမဲာ်ယဲ, ထိၣ်ဒုးကယၢ်လံကဟဲလီၤဘၣ်, အဘီၣ်လံ, ပှၤတကိးသ့ၣ်နီၤ အီထံအီထံ, ဝါ, အဘၣ်အီထံယၤလၢ, လၢကပၤအံၤ, ထံကွံာ်မးချံပံ, အဝဲတဘၣ်လိၣ်မးယိၤကဲလီၤ အဝဲချံဘၣ်ဒ်န့ၣ်, တဲသ့တဲဘၣ်လီၤဘၣ် ကမၤထီၣ်မဲတက့, ဝါ, အဘျုးလၢကိာ်ပူၤထီၣ်ထီၣ်, ပှၤချံပံဝံၤမး ပှၤဟဲတၢ်တနံၤအဃိဒုး ကတဲမၤလၢစိဒုး ဘၣ်လဲၤတစိဘၣ်နီၤ, တၢ်ယဟဲဖျ့က့ၤယဲ, ယမ့ၢ်တလဲၤကွၢ်စိတၢ်လၢအဂၤဝဲဒုး ယဟဲဆိမး, အဝဲဟဲဒၣ် မၤတၢ် 9 နၣ်ရံၣ်လံဒီး ဟဲလီၤတိၢ်ဂၤလၢပှၤ က့ၤဘုခ့ဒိၣ်ဆံးထၢၣ်တဲဂၤဒီး ထံၣ်က့ၤထံၣ်ဒီး အအိၣ်ကျဲဃၢၤကျဲဃၢၤလီၤမး, တၢ်မ့ၢ်တနံၤအဃိတစိဘၣ်ဒီး ကန့ၢ်ယါလဲၣ်, လီၤမၢ်က့ၤတဘျုးလၢ်ဘ့ၣ်နီၤ, ဆိကမိၣ်ဒၣ်ကစ့ၣ်ဖျိးကစ့ၣ်တမှံအိၣ်တနီၤ, တၢ်ကပိာ်ကပၤ တၢ်ဘၣ်က့ၤလီၤတၢ်ယံၤ ယအိၣ်လၢတၢ်ဖီခိၣ်န့ၣ် ယဘၣ်က့ၤလီၤတုၤလဲၣ်န့ၣ်ဒီး, နသ့ၣ်တနံၤအဃိဒီးကတဲယါလဲၣ်နီၤ, တစိဘၣ်နီၤ, ယန့ၢ်ဒံးအဝဲဒၣ်ကတဲလဲၣ်, ယန့ၢ်ဘၣ်ဒံးသၢဘ့ၣ်ဒံးနီၤ, သၢဘ့ၣ်ဒံးန့ၣ်, နသ့ၣ်သၢဘ့ၣ်န့ၣ် တၢ်တဘ့ၣ်ဃီဒုးမၤသး, အဝဲဘၣ်ဒီးအဖိဒံးလီၤပှၤဘ့ၣ်နီၤ, အကန့ၢ်အဖိဒံးလီၤ တၢ်ဘ့ၣ်ဆံးယဲၢ်, နသ့ၣ်တကလုာ်ဃီလီၤမး, အညၣ်တဲာ်မးအဆၢပ့ၢ် နအီၣ်ဝံၣ်မးတကိးသ့ၣ်, အဝဲကတဲယါလဲၣ် ယဟးက့ၤလီၤလၢကျဲကျဲဃၢၤလံနီၤ ကက့ၤလီၤ, တတဲအါတဲစှၤတၢ်လၢၤဘၣ်တကိးသ့ၣ်နီၤ ကွၢ်တၢ်မူကိးဒ့ကိးဂၤ, စံးဘျုးသုတလၢတကၠီဘၣ်နီၤဒီး, အဝဲဒၣ်ကတဲဝဲတကိးသ့ၣ်နီၤ သးပ့ၤနီၣ် like ဒီး share subscribe စ့ၢ်ကီးတဂ့ၤနီၤ, အဝဲန့ၣ်ဘၣ်တၢ်ဘျုးဖးဒိၣ်ဖးထီကိးဒ့ကိးဂၤကဲ, အိၣ်ဆူၣ်အိၣ်ချ့နီၤ ယွၤဆိၣ်ဂ့ၤကိးဒံကိးဂၤလၢဟံၣ်ဖိဃီဖိနီၤ bye.